ပှၤခီၣ်ထံးတဂၤမ့ၢ်နီၤ, အဲစံကၠိ, သရၣ်မုၣ်အဲၣ်ကလုာ်. စးထီၣ်လံ, ကၠိသရၣ်မုၣ်နံၤနီၤ, ပဟဲလံတုၤလံနီၤ, တဂီၤညါအံၤန့ၣ်နီၤ, အကၠိဖိရဲၣ်လီၤသး, အကၠိရဲၣ်လီၤသးတနီၤလံနီၤ. မ့ၢ်ဒီးဝါတဖျါလၢၤဒၣ်, ကဲမ့ၢ်ဒီးဝါကၠိ, မ့ၢ်ဒီးဝါအိၣ်လၢခိၣ်ခံပာ်ဟီ, Oh my God. ရ့သကိး, ဒိၣ်ဒိၣ်ထီၣ်တၢ်ရ့လိာ်မၤသကိးတၢ်, ဒီးတၢ်အဲၣ်တံၤဖိသကိးဖိ, သ့သူၣ်ဝံသးဆၢတၢ်, ဒီးသ့အိၣ်ဒီးလုၢ်လၢ်သကဲးပဝးလၢအဂ့ၤန့ၣ်လီၤ. ပသ့ၣ်ညါပဝဲကိးဂၤလၢ ဖိသၣ်ဆံးဖိအံၤ မၤလိန့ၢ်ပှၤတဝၢဒီး တၢ်အိၣ်ခိၣ်အိၣ်ဃၢၤ, ဒီးလုၢ်လၢ်သကဲးပဝးအါမး တုၤလၢအအိၣ် 5 နံၣ်တစုန့ၣ်လီၤ. ဖိသၣ်တကရူၢ်အံၤ လိၣ်ဘၣ်တၢ်ကဟုကယာ်ဒီး တၢ်အံးထွဲကွၢ်ထွဲဒိၣ်ဒိၣ်အါအါအဃိ, မ့တမ့ၢ်ဘၣ်လၢသုတၢ်အဲၣ်ဖိသၣ်ဆံးဖိဘၣ်ဒီး, တမ့ၢ်လၢသုကဲထီၣ်ကၠိသရၣ်သရၣ်မုၣ်ကကဲဘၣ်. ပစံးဘျုးဘၣ်သုဒိၣ်မးလၢ သုအံးထွဲကွၢ်ထွဲဒီး ဒုးဒိၣ်ထီၣ်ဘၣ်ဖိသၣ်အံၤန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ကၠိသရၣ်သရၣ်မုၣ်လၢအသိၣ်လိတၢ်လၢ ကူၣ်သ့ပီညါလီၤဆီကၠိတဖၣ်လၢအသိၣ်လိဒီး မၤစၢၤဘၣ်ဖိသၣ်ဖၢတၢ်ကမံးတံာ် ကညီပိာ်မုၣ်ကရၢလီၢ်ခၢၣ်သး တၢ်ရဲၣ်တၢ်ကျဲၤနီၣ်ဂံၢ် 5 တၢ်ဖးဖျါထီၣ်ဝဲဒၣ်လံာ်န့ၣ်ယုၢ်သ့ၣ်တဖၣ် ဝံၤလံအဃိသတးန့ၣ် ပကလဲၤဝဲဒၣ်လၢတၢ်ရဲၣ်တၢ်ကျဲၤနီၣ်ဂံၢ် 6 တၢ်ကတိၤဒိကတိၤစံးဘျုး ဆၢဂ့ၤက့ၤသရၣ်သရၣ်မုၣ်သ့ၣ်တဖၣ်လၢကၠိဖိခၢၣ်စး နီၢ်ဖီအဲၣ်တဲာ် တနံၤညါအံၤနီၤ တၢ်စိဒီးဒိၣ်အါ ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအဝဲပာ်မူပဝဲနၤယၤ လၢ 2023 တၢ်လဲၤကျဲ ပလဲၤခီဖျိဘၣ်ဂ့ၤဂ့ၤဘၣ် ဒီးတကးဘၣ်တုၤလၢ 2022 န့ၣ် ယနီၢ်ကစၢ်ဒၣ်ယဲတဒိးန့ၢ်ဘူးတၢ်ဆၢကတီၢ်နီတဘျီဘၣ်, ဒီးမ့ၢ်တၢ်ဆိကတၢၢ်လၢယဂီၢ်, ဒီးမ့ၢ်စ့ၢ်ကီးတၢ်သးခုအဒိၣ်ကတၢၢ်လၢယဂီၢ်စ့ၢ်ကီးန့ၣ်လီၤ. ဒီးအဆိယအဲၣ်ဒိးစံးယဲ သရၣ်သရၣ်မုၣ်သ့ၣ်တဖၣ်လၢ Happy Teachers' Day န့ၣ်လီၤ. တၢ်ဘျုး ဒီးသရၣ်မုၣ်သ့ၣ်တဖၣ်အံၤနီၤ ပကွၢ်က့ၤတၢ်တနံၤညါအံၤနီၤ မူခိၣ်စူၤဝဲဒၣ်နီၤ နာ်က့န့ၣ် ပသရၣ်မုၣ်သ့ၣ်တဖၣ်န့ၣ် ဒ်ပကွဲမုာ်အသိးန့ၣ် အဝဲသ့ၣ်တဖၣ်န့ၣ် လၢတၢ်အဲၣ်ဘၣ်ဝဲဒၣ် ပဝဲကၠိဖိသ့ၣ်တဖၣ်အဃိန့ၣ် အိၣ်လၢဂ့ၤ တနံၣ်ဘၣ် ဘၣ်တဲဘၣ်တၢ်တဘျီယဲ မၤသးသးကနီတကဲးဝဲကဲးဝဲနီၤ, တဲဒၣ်မ့ၢ်ကမၣ်အဝံသးစူၤနီၤ, ဒီးအဆိကတၢၢ်ယအဲၣ်ဒိးဃ့ကညးဆိ ပှၤကၠိဖိလၢဘၣ်ဆၢထၢၣ်သ့ၣ်တဖၣ်မ့ၢ်နီၤ, ဘၣ်ဆၢထၢၣ်ဝဲယံာ်လံ, ဝဲဒၣ်ကဆ့ၣ်နီၤလၢတၢ်ဒုးအဝဲခိၣ်ဖီလာ်နီၤ, အဃိသတးဒီးဟ့ၣ်ယၤတၢ်ဆၢကတီၢ်လၢယကတဲတၢ်တစဲးဖိနီၤ, ဒီးယစံးဘျုးဘၣ်က့ၤ ကၠိဖိကိးဂၤဒဲးဒီး ကၠိသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢသုဟဲမၤဃံမၤလၤဝဲဒၣ် မုၢ်နံၤတနံၤညါအံၤမ့ၢ်နီၤ, မ့တမ့ၢ်လၢသုဘၣ်မ့ၢ်အိၣ်ဖဲ အဝဲဒဲကဝီၤခိၣ်နၢ်ဒီး OC ဒီး KRC ဒုးဘၣ်ဒီး ကွၢ်တမုာ်ဘၣ်ဒီးတဃံတလၤဘၣ်နီၤ, အဃိသတးဒီးယစံးဘျုးဘၣ်သုကိးဂၤဒဲး ပၣ်ဃုာ်ဒီးကၠိဖိမိၢ်ပၢ်သ့ၣ်တဖၣ်ကိးဂၤဒဲးနီၤ, လီၤဆီဒၣ်တၢ် အဝဲဒၣ် ပဒဲကဝီၤခိၣ်နၢ်သ့ၣ်တဖၣ် ဒီးကူၣ်သ့ခိၣ်နၢ်သ့ၣ်တဖၣ် ဒုးလိၣ်ထီၣ်ဖးထီၣ်ဝဲဒၣ်တၢ် မုၢ်နံၤတၢ်ရဲၣ်တၢ်ကျဲၤဝဲအံၤလၢကဲထီၣ်လိၣ်ထီၣ်ဃံဃံလၤလၤအဃိ ယစံးဘျုးဘၣ်ဝဲသ့ၣ်ကိးဂၤဒဲးန့ၣ်နီၤ. အဆိကတၢၢ်အီၤဒ်န့ၣ် ယအဲၣ်ဒိးဆၢဂ့ၤဆၢဝါဘၣ်ဝဲဒၣ် ပကၠိသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်သူၣ်ဖှံသးညီနီၤ, မူခိၣ်မ့ၢ်လီၤဖှံနာ်က့ဂ့ၤနီၤ, ပာ် ပခိၣ်ပနၢ်သ့ၣ်တဖၣ်မ့ၢ်ဂ့ၤ, သရၣ်သမါသ့ၣ်တဖၣ်မ့ၢ်ဂ့ၤ ကိးဂၤဒဲးအပူၤန့ၣ်, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးလၢ မုၢ်နံၤဃံလၤဒ်အံၤအသိးတက့ၢ်နီၤ. ပ မ့ၢ်ကအုသရၣ်တဲဝဲဒၣ်လၢ ယကဘၣ်တဲဖျါထီၣ်ဝဲဒၣ် Year Service Award အဂ့ၢ်မ့ၢ်နီၤ. ခီပညီန့ၣ် ကဲဝဲဒၣ်လၢ ပှၤပဟ့ၣ်ဝဲဒၣ်တၢ်လၤကပီၤဆူပကၠိသရၣ်သ့ၣ်တဖၣ် ခီဖျိလၢပဟ့ၣ်အီၤလံာ်အုၣ်သးတဘ့ၣ်မ့ၢ်နီၤ. ဒ်ပဝဲပှၤတကလုာ် အိၣ်ဒီးတၢ်ပာ်ပနီၣ်နီၤ, ပှၤတကလုာ်အိၣ်ဒီးတၢ်ပာ်ပနီၣ် ဒၣ်ဝဲစုာ်စုာ်န့ၣ် ပဝဲလၢကညီကူၣ်သ့ဆဲးလၤဒီး ကညီဘၣ်ကီဘၣ်ခဲကမံးတံာ်ကူၣ်သ့တၢ်မၤမုၢ်ကျၢၤ, ပအိၣ်ဝဲဒၣ်ဒီးပတၢ်ပာ်ပနီၣ်ဝဲဒၣ်ပကၠိသရၣ်သရၣ်မုၣ်သ့ၣ်တဖၣ် အတၢ်မၤအနံၣ်သ့ၣ်တဖၣ်မ့ၢ်နီၤ. အဝဲသ့ၣ်တဖၣ်ဟ့ၣ်လီၤတ့ၢ်လံအသး လၢတၢ်သိၣ်လိမၤယုၤ ပှၤခီၣ်ထံးတဂၤမ့ၢ်နီၤ, SHO သရၣ်မုၣ်အဲၣ်ကလုာ်. ခံဂၤတဂၤ သရၣ်ဖျါစီဆှံ. သၢဂၤတဂၤ သရၣ်မုၣ်ဖီလူ. မ့ၢ်ဒီးဆူ primary အပတီၢ်န့ၣ် ပကိးဝဲဒၣ်လၢ XTP4C အတၢ်ဂဲၤလိာ်ကွဲမ့ၢ်နီၤ. မ့မ့ၢ်လၢ high school ဒီး တီဒိၣ်တူၢ်ကၠိနီၤ ပကိးလၢ college သ့ၣ်တဖၣ်န့ၣ်န့ၣ် ပမၤဝဲဒၣ်လၢ ဟီၣ်ခိၣ်ဒီဖျၢၣ်တၢ်မၤလၤကပီၤကၠိသရၣ်မုၣ်အမုၢ်နံၤမ့ၢ်နီၤ ဝဲဒၣ်တၢ်ရဲၣ်တၢ်ကျဲၤခံပတီၢ်တခါန့ၣ် အဃိသတးန့ၣ် ပသုတဆိကမိၣ်ထဲလၢ တၢ်ရဲၣ်တၢ်ကျဲၤထဲလၢ တၢ်မၤလၤကပီၤကၠိသရၣ်မုၣ်မုၢ်နံၤဘၣ်မ့ၢ်နီၤ. ခိၣ်ဖးန့ၣ်အိၣ်ဝဲဒၣ်ခံခါမ့ၢ်နီၤ အိၣ်ဝဲဒၣ်လၢ XTP4C ရဲၣ်ကျဲၤဝဲတခါ ဒီးလၢဟီၣ်ခိၣ်ဒီဖျၢၣ်ကၠိသရၣ်မုၣ်အမုၢ်နံၤန့ၣ် ပရဲၣ်ကျဲၤဝဲဒၣ်တခါ ပမၤဝဲဒၣ်ခံပတီၢ်န့ၣ်မ့ၢ်နီၤ. အဃိသတးန့ၣ်န့ၣ် ခိၣ်ဖးလၢအိၣ်ဖျါထီၣ်ဖဲန့ၣ်န့ၣ် ယအဲၣ်ဒိးဟံးန့ၢ်တၢ်ဆၢကတီၢ်စဲးဖိ အိၣ်ဒံးအဃိသတးန့ၣ်န့ၣ် ပကဟ့ၣ်က့ၤဝဲဒၣ် ခိၣ်ဖးသ့ၣ်တဖၣ်မ့ၢ်နီၤ. နာ်က့ပတဟ့ၣ်ဒံးဘၣ်ခိၣ်ဖးခါန့ၣ် ပကဟ့ၣ်ဆိဝဲဒၣ်လၢ စံၣ်ညီၣ်ကွီၢ် လၢတၢ်ဂဲၤလိာ်ကွဲဒီတကတီၢ်ညါအံၤန့ၣ်န့ၣ် အဝဲပဃုထၢထီၣ်ဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ်အိၣ်သတးန့ၣ်န့ၣ် ပကဟ့ၣ်ဝဲဒၣ်လၢစံၣ်ညီၣ်ကွီၢ်သ့ၣ်တဖၣ်မ့ၢ်နီၤ. စံၣ်ညီၣ်ကွီၢ်တတီတဂၤန့ၣ်န့ၣ် ကမ့ၢ်ဝဲဒၣ် ပသရၣ်ကၠီလိမိၢ်မ့ၢ်နီၤ. ကဲဟဲထီၣ်ဟံးန့ၢ်ပှၤမ့ၢ်နီၤ. တီၢ်ဖုၣ်ဖျၢၣ်ပီၣ်န့ၣ် ပှၤလၢအမၤန့ၣ် အခီပညီ ခိၣ်ဖးသၢမ့ၢ်နီၤ, ပကလဲၤဆိလၢခိၣ်ဖးသၢ, ဖဲန့ၣ်န့ၣ်န့ၣ် အမ့ၢ်ဝဲဒၣ် P5 ကၠိမ့ၢ်နီၤ, P5 ကၠိ ဖျၢၣ်ပီၣ်မ့ၢ်နီၤ. ဖဲန့ၣ်အဃိပဃ့ကညးလၢပ KRC အံၤနီၤ ပသရၣ်ထူပီၣ် အိၣ်ဒီဒူၣ်ဒံး ပသရၣ်ထူပီၣ်ကဟဲဟ့ၣ်န့ၢ်ပှၤမ့ၢ်နီၤ. ကဲ P5 ကၠိမ့ၢ်နီၤ, P5 ကၠိ ဝါ မ့ၢ်တအိၣ်အသရၣ်ဟဲတဂၤဂၤမ့ၢ်နီၤ, မၤမ့ၢ်ချ့စဲးဖိလၢအသရၣ်အိၣ်တၢ်ပျီပူၤဖဲတဂၤဂၤ, P5 ကၠိသရၣ်တဟဲနီတဂၤဧါ. ဒဲစုမ့ၢ်နီၤ. ဘျီဒုန့ၣ် ပိာ်ထွဲထီၣ်ခံလၢအမၤန့ၢ်ခိၣ်ဖးခံန့ၣ် မ့ၢ်ဝဲဒၣ် တီၢ်ဖုၣ်လီၤမ့ၢ်နီၤ, ဟဲဝါဘံၣ်မ့ၢ်နီၤ, ဟဲဝါလၢအဘံၣ်ထံမ့ၢ်နီၤ, ဟဲဝါဘံၣ်ထံ ဟဲထီၣ် ခိၣ်ဖးခံမ့ၢ်နီၤ, အန့ၣ်ဖျၢၣ်ပီၣ် ဒီးဖျၢၣ်ပီၣ်နီၤ လၢတီၢ်ဖုၣ်အပတီၢ်န့ၣ်န့ၣ် ပှၤလၢအန့ၢ်ဝဲဒၣ် champion မ့ၢ်နီၤ, ခိၣ်ဖးတၢန့ၣ်န့ၣ် အမ့ၢ်ဝဲဒၣ် မ့ၢ်ဒဝါအ့ၣ်ထံမ့ၢ်နီၤ, ကဲထီၣ်မ့ၢ်ဒဝါအ့ၣ်ထံ မ့ၢ်ဒဝါမ့ၢ်နီၤ, အသရၣ်မုၣ်ဟဲထီၣ် အဝဲပဃ့ကညးဘၣ် ပသရၣ်ထူကပီၤမ့ၢ်နီၤ ကဟ့ၣ်န့ၢ်ပှၤ တမ့ၢ်ထဲလၢ တခါအံၤဘၣ် အိၣ်တ့ၢ်ဒ်ဖျၢၣ်ထူဒံးမ့ၢ်နီၤ, ပကဒဲစုမ့ၢ်နီၤ. ကဲ ပကလဲၤကဒီးလၢတီၢ်ဖုၣ်ဖျၢၣ်ထူ, တီၢ်ဖုၣ်ဖျၢၣ်ထူန့ၣ် ပှၤလၢအမၤန့ၢ်ဝဲဒၣ်ခိၣ်ဖးသၢန့ၣ်န့ၣ် ဟဲတရံကၠိမ့ၢ်နီၤ. High School ကၠိ, High School ကၠိ, ခိၣ်ဖးသၢ, High School ကၠိဟဲဟံးတၢ်နီၤ, ကၠိသရၣ်အိၣ်လီၤ, ဟဲဟံးအီၤ, ပှၤတဟဲနီတဂၤဘၣ်. ကဲ ပတဲဆံးအဂံၢ်ဘါမ့ၢ်နီၤ, ဒီးပှၤလၢအမၤန့ၢ်ခိၣ်ဖးခံန့ၣ် High 1 မ့ၢ်နီၤ, High 1, ခိၣ်ဖးခံန့ၣ် High 1 မ့ၢ်နီၤ, ဟဲထီၣ် ဟဲထီၣ်, ဒီးပှၤလၢအမၤန့ၢ်ဝဲဒၣ်ခိၣ်ဖးတၢနီၤ, လၢတီၢ်ဖုၣ်ဖျၢၣ်ထူန့ၣ်န့ၣ်နီၤ, အမ့ၢ်ဝဲဒၣ် မတၤနုကၠိလီၤ, P4 နီၤ, P4 ကၠိန့ၣ်လီၤ. ကဲ, P4 ကၠိနီၤ, ပကတဲဆံးဟ့ၣ်ဂံၢ်ဘါ ပစံးဘျုးဘၣ်က့ၤပသရၣ်ထူပီၣ်မ့ၢ်နီၤ, လၢဟ့ၣ်လီၤန့ၢ်ပှၤခိၣ်ဖးမ့ၢ်နီၤ. ကၠိသရၣ်မုၢ်နံၤအက့ၤလံ, အက့ၤအီၣ်ဒၣ်လံ, ဒီးလူၤဒုးပှၤဟီဒုဒုနၤ အီၣ်လဲၤလါလီၤ. ယမါဒီးပျးသိၣ်ယၤ. အယူၢ်တံၢ်န့ၣ် သးဒီး ဒီးယတဲက့ၤတဘၣ်လၢၤတဂၤန့ၣ် အတဲဝဲဒ်လဲၣ်. ယတဲ မုၢ်ကီၢ်အုၣ်ဘျုးလၢပှဲၤပှဲၤစံန့ၣ်မး တဲဝဲသးကဟဲက့ၤပိာ်ယခံတဟဲက့ၤမးန့ၣ်. နဟဲက့ၤတုၤခဲအံၤလၢ်, ယဟဲက့ၤသ့ၣ်ခီၣ်လ့ဆါလၢာ်နကွၢ်စး, ကွၢ်အံၤလၢ တဲနၤပှၤခီၣ်လ့ထီၣ်ဖှီၣ်တဖှီၣ်ဒီး နဘၣ်ဖှီၣ်ခံဖှီၣ်သၢဖှီၣ်မး တၢ်ကဲထီၣ်ဝဲတၢ်ဖှီၣ်ဒီး